ဘၣ်ကွၢ်ဆၢၣ်မဲာ်ဖးနၤယၤ တၢ်လၢနမိၢ်အိၣ်ဆူၣ်ဘျီတသီခံသီန့ၣ် တၢ်ဝဲဒၣ် ဒီနံၣ်ခံဂၤခံဂၤဘၣ် ယဲနကဲနီၢ်ပိာ်မုၣ်တဂၤဒီး ဘၣ်ဘျီနသးလီၤဘူးယၤဒၣ် လီၤဝဲနီၤ စံးဘျုးစံးဖှိၣ်က့ၤ ယဲၢ်ထီၣ်နၤယဲၢ်နီၤ နကပှ့ၤအီၣ်ဂ့ၤ တၢ်လီၢ်လၢဟံၣ်ပူၤဃီပူၤတၢ်အံၤတၢ်ဆိကမိၣ်တလိၤ အကၠီလၢအဝဲတဂၤဒီး ကၠီလီၤမးကိာ်ပူၤ ယတဲဒီးမိၢ်ပၢ်ဒီးတကဲကီဝဲသ့ၣ်ညါဒီး ဘၣ်ကွၢ်ထွဲမိၢ်ပၢ်ယါ ယတဲလဲၤကၠီဒီးလၢအကိာ်ဘျီဒီးတၢ် ဝံၤဝဲခဲန့ၣ် ဒီးဖီတဲအီၤ နလဲၤလဲၤလီၤနီၤ နုၤမ့ၢ် အဂီၢ်န့ၣ် နဟါလၢကီးဒီး ဒီပုၢ်ဒီဝဲၢ်မိၢ်ဖါတံၢ်နီၤ တနံၤအခဲန့ၣ် ယဟဲဝဲဒၣ်လၢ တီဖးလဲၢ်တဝီဖိနီၤ လၢညါခါယမုၢ်ဂၤ ဒ်တံၤတဂၤဃီလၢယဖါတံၢ်တဂၤလၢ အဝဲမဲာ်ချံ ပလဲၤပှဲၤဒၣ်လူဝဲဒၣ် ပလဲၤပျးအီၤလူဝဲဒၣ်သ့ၣ်ဘ့ၣ်ထၣ်တၢ်ဆါဟံၣ်န့ၣ်မး အပူၤတနံၣ်ဘျဲၣ်လံနီၤ ခံနံၣ်လံနီၤ ခါခါန့ၣ် လၢညါခါထံၣ်တၢ်ကဲးကဲး တဲလၢလဲၤပျးအီၤဘျီဒီး သရၣ်မၤနၢ်တန့ၢ်ဘၣ် ဘျီဟဲက့ၤဒီးအိၣ်ဝဲခံနံၣ်တီၢ်ပူၤန့ၣ် မဲာ်ချံထံၣ်တၢ်နီတပၤလၢၤဘၣ်နီၤ အဃိန့ၣ် အဝဲဒၣ်ဒီးယမုၢ်ဂၤစ့ၢ်ကီးတဂၤ ယမုၢ်ဂၤဒီး အဝဲန့ၣ် ဘၣ်ကလံၤန့ၢ်ပှၤနံၣ်လဲၣ်ဒၣ် ဃုနံၣ်လံ ဃုနံၣ်ဘျဲၣ် ဃုနံၣ်ဘျဲၣ်နီၤ ဃုနံၣ်ဘျဲၣ် အဝဲဟးသ့န့ၣ် ဒါဆိဟးသ့န့ၣ် အဃိန့ၣ် အိၣ်လၢဟံၣ်န့ၣ် ဝဲဒၣ်ဒီဖိမိၢ်သၢဂၤ ယဒ့မုၣ်တဒါဒီး အဝဲအိၣ်နံၣ်လဲၣ်ယဲန့ၣ် 20 ယၤ 20 နီၤ အဃိဝဲဒီး 20 လံနီၤ ယနၢ်ဟူမၤဟးဂီၤလၢပှၤတဲလၢ နမိၢ်သးလဲၤထီၣ်ဘီကီးယၤဒၣ်န့ၣ် ဘၣ်သးလဲၤဝဲ မိၢ်သးလဲၤလၢယၤ နမ့ၢ်လဲၤဘၣ်ဖိဒီး နမိၢ်နပၢ်ခံဂၤဒီးနၤ အဝဲဒၣ် ခီဖျိလၢဒၣ် မ့ၢ်မၤထံၣ်လၢမူကီးလဲၤ မိၢ်သးလဲၤဘၣ်ပၠးအံၤမ့ၢ်ဧါန့ၣ် ပတၢ်တူၢ်ဘၣ် အတၢ်တူၢ်ဘၣ်န့ၣ်မး ပထံၣ်မှံလံမး တၢ်လၢ အမူသကိးလဲၤသိးဒီး မိၢ်သးလဲၤယဲ တၢ်လဲၤလၢဘူၣ်လၢဖၠါ လဲၤလၢယီၤမံဒီး မ့ၢ်လဲၤမံတီၢ်လၢသီ မံတီၢ်န့ၢ်ဘၣ်ယဲနီၤ ဒီးပအီၣ်မူးကံကၠူမ့ၢ်လဲၤမံတသီခံသီဒီး မံန့ၢ်ဘၣ်ဝဲနီၤ မံန့ၢ်ဘၣ် မ့မံဒီး အဝဲဒၣ်အကၠီမၤဘၣ်ဟဲအိၣ်ဝံၤအမူးန့ၣ် နဆိကမိၣ်နကလဲၤဘီကီးဒီး လဲၤတဂ့ၤနီၤ ကၠီတဲတဲနၤလဲၤတဂ့ၤမး အမ့ၢ်ဃိလဲၣ် တၢ်နပၢ်တဂၤဒီး ထံၣ်အစ့ၢ်ကီးဘၣ် ဘၣ်ဒီးနမိၢ်ဝဲဒီး အဝဲဒၣ်တၢ်လၢမံနီၤ ဒီးဘၣ်ကူၣ်ယၤနုၢ် တၢ်မ့ၢ်ဘၣ်တၢ်ခိၣ်ခါန့ၣ် ဘၣ်တီဒီးလၢထံမးလဲၣ် အဃိန့ၣ် ကၠီကဟ့ၣ်ဂံၢ်ဘါနၤစဲးဖိ နံၤညါခဲန့ၣ် ခီဖျိလၢ နနီတဂၤန့ၣ် နနီမ့ၢ် နနီဝဲဒၣ်နီၤ အလၢ Australia န့ၣ် အဆၢပာ်တၢ်မၤဘူၣ်န့ၣ် လၢယအိၣ်န့ၣ် တကလးယဲၢ်မၢမး အကွၢ်လၢပှၤမုၣ်ကမဲ ပှၤလီၤဒ့လီၤတီၤ တၢ်လၢပှၤအိၣ်ဆူၣ်အိၣ်ချ့ဘၣ် ဒီးလၢ ပှၤလၢအိၣ်တၢ်မၤစၢၤနီၢ်ကီၢ်ကီၢ်ဆၢန့ၣ်မးနီၤ အဃိန့ၣ် ဟဲဟ့ၣ်အီၤကွၢ်လံ အခဲလၢာ်အါလၢကံပူၤလီၤနီၤ ခဲလၢာ်ကၠီ ယဟဲလဲၤက့ၤခါအံၤန့ၣ် ဝဲဒၣ် 18 ကလီၢ်မး ခဲလၢာ်ကၠီနီၤ တၢ်က့ၤခါအံၤနီၤ 18 ကလီၢ် က့ၤပယီၤခါန့ၣ် ကွၢ်လံကဟ့ၣ်ဒုးဝဲညီမး အအါလၢကံပူၤလီၤမး ဒီးဒိၣ်ဖုကံပူၤလီၤ ဒိၣ်ဖုနီၤ ဒိၣ်ဖုဆိကမိၣ်လၢနကမၤစၢၤဝဲသးဝဲဒၣ်နဖုပှဲၤကလီၢ်လီၤ တဲ တဲမၤတဲ မ့ၢ်ပှဲၤကလီၢ်လီၤ ဟါ တကလီၢ် အဃိန့ၣ်မ့ၢ်တၢ်နီၤ တၢ်နနီၢ်ဂၤန့ၣ်ဟီန့ၣ် အိၣ်လၢ Australia န့ၣ်မ့ၢ် အပာ်တ့ၢ်တိၢ်မၤဘူၣ်လၢတနံၣ်ဂီၢ်တနံၣ်ဂီၢ်န့ၣ် အဝဲမၤတၢ်မၤဒီးဘၣ်ဘျုးဘၣ်ဖှိၣ်လၢကစၢ်ယွၤယဲၢ်ကီးန့ၣ် ဒီးတနံၣ်ကျၢၤဒီးတၢ်ကစၢ်ယွၤဟ့ၣ်အီၤတၢ်အိၣ်ဆူၣ်အိၣ်ချ့ဒီး အဝဲဒၣ်ကဲန့ၣ်မ့ၢ်လၢအဟံၣ်ဖိဃီဖိပူၤန့ၣ်မ့ၢ် အဃိန့ၣ် အဝဲပာ်တ့ၢ်တိၢ်မၤဘူၣ်လၢပှၤမုၣ်ကမဲဖိဃဲပှၤလီၤလ့လီၤတီၤလၢပှၤလၢအိၣ်ဆူၣ်အိၣ်ချ့ဘၣ်အဂီၢ်မ့ၢ်နီၤ အဃိန့ၣ် တၢ်န့ၣ် နတၢ်န့ၣ်ကွၢ်ဒီးပှၤ လိၣ်စ့ၢ်ကီးတၢ်မၤစၢၤဒၣ်နီၤ တၢ်နမိၢ်ဒီးလၢမံနီၤဒီး မ့ၢ်လၢနံၣ်ဘၣ်တီလၢလုၢ်အထံ နပၢ်စ့ၢ်ကီးဒီး ခဲအံၤန့ၣ်ခံနံၣ်လံဒဲးနီၤဒ်နီၤ မ့ၢ်ချံမ့ၢ်ထံၣ်တၢ်ဒီးမၤဃုအီၣ်ဃုအီကဘၣ်ဒဲးနီၤ တၢ်ဖဲမဟါကီၢ်တီၤဒီး နခူၣ်ဃီမံၤဒ်ယၤဒီး အမၤလၢ နဟးပဲမးဝဲတၢ်အံၤန့ၣ် ဟးပဲဝဲရီပှၤကျိာ်ဖိတ နံၤဝဲငါစးလီၤ လါယဲၢ်မၢ အတနံၤလါယဲၢ်မၢနီၤ အပဲဒၣ်တနံၤလါယဲၢ်မၢ တၢ်နကဲနီၢ်ပိာ်မုၣ် တၢ်ယၤမးတၢ်ဘီၣ်ပျံၤ ယပဲဒၣ်ကၠိကၠိ ယတဲထီၣ် အဃိန့ၣ်နီၤ အဃိန့ၣ် မ့ၢ်အိၣ်ဘၣ်လၢ ယဒ့မုၣ်အလီၢ်ဒုးဘၣ်ဒီးဖးနးယၤ ဘၣ်မနုၤဃိလဲၣ်သိးပှၤမး ဒ်သိး ယၤန့ၣ် ယဟးနာ်က့န့ၣ် ယဟဲက့ၤလၢဟံၣ်လၢဃီန့ၣ် သးလၢယမိၢ်န့ၣ်မး ဖီန့ၢ်ယၤ ယဖိယလံၤတၢ်အီၣ်တၢ်အီ ဒီး ယပၢ်စ့ၢ်ကီး ဖီန့ၢ်ဘၣ်မးနီၤ လံမုၣ်ဂၤစ့ၢ်ကီးလၢတၢ်တူၢ်ဘၣ်ဒ်ဆိကမိၣ်ဒ်နီၤ လဲၤကွၢ်ကျီမ့ၢ်ဟဲက့ၤ ဟဲက့ၤလၢဟံၣ်ဒီး မ့ၢ်ဒ်မံဖးဘၣ်ယဲနီၤ အဃိန့ၣ်ဘၣ်ဖီ ဖီဝဲ ထံတနိဖိဒီး ဖးနးယၤ ယဆိကမိၣ်လၢ လၢတၢ်ဘၣ်ကွၢ်ဆၢၣ်မဲာ်န့ၣ်မး အဃိန့ၣ်နီၤ အဃိန့ၣ် ဒၣ်ဝဲဒၣ်ကၠီဟဲလၢန့ၣ် ဝဲဒၣ်နနီတဂၤန့ၣ် အအိၣ်လၢ Australia န့ၣ်နီၤ အဃိန့ၣ် အဝဲဒၣ်တိၢ်မၤဘူၣ်တခါအံၤန့ၣ် ကၠီက ဟ့ၣ်လီၤနၤယဲၢ်ကျီနၤဒၣ်နီၤ ယဲၢ် တဘျီညါခဲလၢကိးဘျီကိးဘျီန့ၣ် ယဟ့ၣ်လီၤစ့န့ၣ် ယဟ့ၣ်လီၤလၢနမိၢ်နပၢ်မးနီၤ, တဘျီညါခဲနၤဒ်နကဲဒၣ်လၢဟံၣ်ပူၤဃီပူၤဒ်နကဲဒၣ် hero မး, ပှၤဒူပှၤခိၣ်တဂၤစ့ၢ်ကီးလီၤ ဘၣ်ကွၢ်ထွဲဒၣ်ခါဖးနၤယါ, တၢ်လၢဟံၣ်ပူၤ အိၣ်ဆူၣ်အိၣ်ချ့ဘၣ်တဂၤမးန့ၣ် နဘၣ်ကွၢ်ဆၢၣ်မဲာ်ဖးနၤယါ တၢ်လၢနမိၢ်အိၣ်ဆူၣ်အဘျီတသီခံသီန့ၣ် တၢ်ဒၣ် ဒီနံၣ်ခံဂၤခံဂၤဘၣ် ယဲနကဲနီၢ်ပှၤမုၣ်တဂၤဒီး ဘၣ်ဘျီနသးလီၤဘှံးယၤဒၣ်ယဲ လီၤဝဲနီၤ, ဝဲဒၣ်နနီၢ်တဂၤန့ၣ် အိၣ်လၢ Australia နီၤ, အဝဲနမၤဘူၣ်တၢ် နမၤဘူၣ်လၢသူၣ်တုၤဒီးသးတုၤဒီးလီၤ, တအဲၣ်ကိးမံၤကိးသၣ်ဘၣ် တဲဝဲကိးလၢနနီၢ်လၢ Australia န့ၣ်ကဲလီၤ တဲဝဲဒၣ်, တၢ်လၢသးစုစ့ဟ့ၣ်တၢ်န့ၣ် တၢ်တမိၣ်သးဒုးသ့ၣ်ညါစုထွဲဘၣ် တဲအဃိန့ၣ် ဟ့ၣ်ဒၣ်တၢ်သူၣ်အိၣ်သးအိၣ်လီၤအဃိန့ၣ်နီၤ ကွၢ်လၢယၤလီၤနာ်က့လၢန့ၣ်အဃိန့ၣ်နီၤ, အကဲ ဒ့မုၣ်နီၤ နတၢ်မၤဘူၣ်န့ၣ်တုၤလီၤလၢ အဝဲဒၣ်နဒ့မုၣ်အအိၣ် ယဲၢ်ကလီၢ်နီၤ, ခီဖျိလၢ ယဆိကမိၣ်ဒီး နထံၣ်လီၤဒီးနသး ကမုာ်စ့ၢ်ကီးလီၤမး ယသးမုာ်သိးနီၤ, အဃိန့ၣ် ယဲၢ်လီၤနီၤ ယဲၢ်နီၤ, နကပှ့ၤအီၣ်ဂ့ၤ တၢ်လီၢ်လၢဟံၣ်ပူၤဃီပူၤတၢ်အံၤတၢ်ဆိကမိၣ်လိၤယဲနီၤ, ပသးမုာ်ဆိနီၤယဲနီၤ, ဘၣ်န့ၣ် ဟ့ၣ်လီၤဘၣ်ယၤကၠီဖိနၢ်ဂ့ၤ ဘၣ်ကၠီဟဲဟးနအိၣ်ဘျီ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 ယဲနီၤ, နတဲနနီၢ်တၢ်မံၤမံၤယဲ တဲတၢ်ဘျုးနီၤ, တၢ်ဘျုးတၢ်ဖှိၣ် တၢ်ဘျုးတၢ်ဖှိၣ်ကဘၣ်မ့ၢ်တတီၤတံၢ် နတဲမံၤမံၤယဲ, နတဲဖိဒိၣ်မုၣ်တၢ်မံၤမံၤယဲ, နဆိၣ်ဂ့ၤဆိၣ်ဝါနၢ်မံၤမံၤယဲ လၢအိၣ်ဆူၣ်အိၣ်ချ့ယဲ, လၢအိၣ်ဆူၣ်အိၣ်ချ့ဝဲ, ခိးစၢၤဝဲလၢထီၣ်ဝဲ, ဆူၣ်ချ့, ဆူၣ်ချ့ဟးထီၣ်လီၤဒီး ကိးယၤတလီၤဝဲ, တၢ်ဘျုးတၢ်ဖှိၣ်လၢ မၤဘၣ် သူၣ်က့သးပှၢ်ဒီး အိၣ်ဆူၣ်အိၣ်ချ့လဲၤထီၣ်လဲၤထီဝဲန့ၣ်, အဃိန့ၣ် တၢ်တဘျီညါယအလၢဒၣ်န့ၣ် နဘၣ်ပှ့ၤအီၣ်က့ၤဆိကမိၣ်အသးနီၤ, နတၢ်နီၢ်ပိာ်မုၣ်သ့ၣ်ညါတဲလီၤ တၢ်ဆဲးဃံဆဲးလၤသ့ၣ်လိာ်ဘၣ်စ့ၢ်ကီးတ့လီၤနီၤ, ဒ်သိးတၢ်ဆဲးဃံဖိမဒုဖိ, ဒ်သိးလၢ ဒ်သိးတၢ်ပိာ်မုၣ်တၢ်လိၣ်ဘၣ်အါန့ၢ်ဘၣ်ပိာ်ခွါန့ၣ်မးနီၤ, ကိးနကၠီဒီးကၠီခံအါထီၣ်နၤ တကလီၢ်ဒီး ဘၣ်မနုၤဃိဒီး နဘၣ်ပှ့ၤတၢ်ဘျုးမံၤဒံး, ဒီးလၢဟံၣ်ဖိဃီပူၤမးနီၤ, ဃုလီၤနီၤယဲနီၤ အဝဲဒၣ်နီၢ်ဂၤန့ၣ် ယမ့ၢ်ဟ့ၣ်လီၤဝံၤလီၤမး ယနာ်နီၤ, အဃိန့ၣ် တနၢ်ဟူလၢလၢ နလဲၤဘၣ်ဘီကိးဒုးဝဲဒုးပ့ၤလ့က့ၤဝဲန့ၣ်, တမုာ်ဂၤလၢမံနီၤဒီးထံၣ်တၢ်သၢကတၢၢ်လီၤ, တနၤနၤမံဒီးနၤ, လဲၤဒိးယမုာ်ဂၤဝဲန့ၣ် ကွၢ်လၢန့ၣ် ကွၢ်လၢန့ၣ် ယမုာ်ဂၤမံနီၤ, အဃိန့ၣ် နမ့ၢ်လၢယဒ့မုၣ်လီၤဒီး အ့ၣ်က့ၤနၤနၤအ့ၣ်လူလီၤနၤဝဲနီၤ, န့ၣ် ကွၢ် ဘၣ်ဘျီန့ၣ် နတၢ်တူၢ်ဘၣ်လီၤ ဘၣ်ဘျီဒ်သိးလၢနမိၣ်သး ဒ်သိးလၢ နတူၢ်ဘၣ်သိးလၢနနးအိၣ်ယဲ ကွၢ်ဃုဘၣ်ဘှံးသးလီၤဘှံး တၢ်မုၢ်လၢ်လၢာ်အိၣ်ယဲ တၢ်မုၢ်လၢ်လၢာ်အိၣ်နီၤ, တူၢ်ဘၣ်ဒၣ်သူၣ်လီၤဘှံးသးလီၤဘှံး ထံၣ်ဒၣ်ယဲမးန့ၣ် နာ်က့န့ၣ် လိၣ်ဘၣ်စ့ၢ်ကီးတၢ်ဟ့ၣ်ဂံၢ်ဘါမးတခါအံၤနီၤ, ဘၣ်ဘျီန့ၣ် ပှၤလၢဃိဃဲဟ့ၣ်ဂံၢ်ဘါနၤအိၣ်ယဲ အိၣ်လၢ ဒီးနနီၢ်နီၤ, ဟ့ၣ်ဂံၢ်ဘါနီၤ, အတၢ်တခါအံၤဒီး လိၣ်ဘၣ်စ့ၢ်ကီးတၢ်ဟ့ၣ်ဂံၢ်ဘါနီၢ်ကီၢ်ကီၢ်, တၢ် လူၤစိနၤစးလဲၤနၤလီၤဒီး ဖးန့ၢ်ဟံၣ်ဖိဃီဖိခဲလၢာ်ကကၠီနီၤ, ဖးန့ၢ် ဒိၣ်နီၤ, ဒီးအဝဲဒၣ် ဒ့မုၣ်နတၢ်မၤဘူၣ်န့ၣ် တုၤလီၤလၢ အဝဲဒၣ်ဘၣ်ဘျီဘၣ်သးလဲၤလၢပျၢ်န့ၣ် ဖိဒါယကွၢ်ဟုၣ်နကျီၢ်ယတၢ်, ကလဲၤအီၤယတၢ်, ဘၣ်ဘျီဒီးက ကွၢ်ဟုၣ်နကျီၢ်, အကၠီလၢအဝဲတဂၤဒီး ကၠီလီၤမၤကိာ်ပူၤ ယတဲဒီးမိၢ်ပၢ်ဒီးတကဲကွၢ်ဝဲသ့ၣ်ညါဒီး ဘၣ်ကွၢ်ထွဲမိၢ်ပၢ်ယါ ယတဲလဲၤကၠီဒီးလၢအကိာ်လီၤဒီးတၢ် ဝံၤဝဲခဲန့ၣ် တၢ်ဝဲဃီဃာ်ကတၢ်တဂၤန့ၣ် ဒီးကၠီဖိ မ့ၢ်တၢ်ဃီတၢ်ခါအံၤဒီး တူၢ်ဘၣ်ကၠီတူၢ်ဘၣ်စ့ၢ်ကီးနီၤ, တၢ်ကၠီပလၢဘၣ်ကန့ၢ်ထံတမှံဘၣ်ကၠီမ့ၢ်လီၤလဲၣ် လၢယါဧၢ ပဟဲဟးလၢနအိၣ်န့ၣ် ပဟဲဟ့ၣ်ဘၣ်နၤမး တၢ်ဝဲဒီး နမိၢ်န့ၣ် နဘၣ်တီဒုးအီၣ်လၢထံယၤ, ပၢ်တတီဒုးအီၣ်လၢထံယၤနီၤ, အဃိန့ၣ် ဒီးဖီတ့ၢ်အီၤ နၤလဲၤလဲၤလီၤနီၤ. အဝဲန့ၣ်မ့ၢ်သးဒီးယၤ မ့ၢ်မံဒီးယၤလီၤဒီး, တၢ်ဟ့ၣ်ဂံၢ်ဘါနၤ, ဖးမဲာ်ထံ, ဒီးယဆိကမိၣ်ဝဲလၢမုၢ်နၤကီးလဲၣ် ပှၤတဲန့ၣ် ယခိၣ်န့ၣ် ယကဘၣ်ဟ့ၣ်လီၤ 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 ယမံတန့ၢ်ဘၣ်, ယမိၢ်သးဟဲလီၤ ယဒ့မုၣ်မး ယဟဲဂ့ၤဘၣ်မး, အဃိန့ၣ်ဒုး, အဃိန့ၣ်, တညါကဲတုၤလံသးမုာ်လံ, အဃိန့ၣ် တၢ်ဘျုးလၢဖိဖးဒိၣ်လီၤ အဝဲဒၣ်ဒ့မုၣ်နီၤ, အဝဲဒၣ် မၤဆိၣ်ဂ့ၤနၤ မၤန့ၢ်ကဲပူၤဒူပူၤဒါ, တၢ်လၢလိၣ်ဘၣ်ဒီးမိၢ်န့ၣ်လၢပှဲၤလိတလၢပှဲၤ လိခံလၢပှဲၤ လိသၢလၢပှဲၤနီၤ, အဃိန့ၣ်မ့ၢ်တၢ်ဆၢဂ့ၤဆၢဝါနၤလီၤ အိၣ်ဆူၣ်အိၣ်ချ့ဒီးဟံၣ်ဖိဃီဖိဒီသဒၢနီၤ, ဒီးပှၤလၢနအဲၣ်ခဲလၢာ်ခဲဆ့နီၤ, တၢ်န့ၣ်စ့ၢ်ကီးနီၤ, မံမုာ်မုာ်ယဲဒီး ဆိကမိၣ်တၢ်အါဂ့ၤယဲနီၤ, ဟီၣ်တဂ့ၤယဲ နမ့ၢ်ဟီၣ်ယဟီၣ်ယလီၤ ယဝံၤဒူၣ်ကီးယလီၤ, ယဟီၣ်ဘျဲလံ, ယမ့ၢ်ထံၣ်ထီၣ်လၢအၢလၢယၤန့ၣ် ယမ့ၢ်ထံၣ်ယဲန့ၣ် ယတူၢ်ဘၣ်လံမးန့ၣ် ယမိၢ်သးဟီၣ်လီၤမး, ကဲယတူၢ်ယၤန့ၣ် ယခါဆူၣ်ပှဲၤပှဲၤနာ်က့ ယတဲယဟီၣ်သ့ၣ်ဝံၤလီၤ, နတၢ်တူၢ်ဘၣ်ခါဒီး, မ့ၢ်ကၠီမးကၠီ ကွၢ်ဆၢၣ်မဲာ်တန့ၢ်ဘၣ်, အဃိန့ၣ် ကၠီဟ့ၣ်ဂံၢ်ဟ့ၣ်ဘါနၤလၢနၤ လိၣ်လဲၤဘီကိးဘၣ်ယဲနီၤ အိၣ်လၢဟံၣ်နီၤ, ဘၣ်ကၠီနမိၢ်နပၢ်, ကွၢ်ထွဲဘၣ်ယၤယဲယဲနီၤ, မၤလၢဂ့ၤတၢ်, ခါညါကဲလဲၤပှဲၤအဂီၢ် ဆီဘီဖိတဘ့ၣ်အဖးက့ၤဖီအဂီၢ်နီၤ, ဖိ နဒ်လၢအိၣ်ဆူၣ်အိၣ်ချ့ မ့ၢ်ချံချံမၤတပှၤယဲနီၤ, မၤယဲနီၤ, တဲခုမးဝဲ, တၢ်နံၤညါကဲဖီမလီၤယဲ, နယဲန့ၣ်, နဆဲးလီၤပိဖဲလီၤန့ၣ် ဒ်အ့ၣ်ဆါဟံၣ်ပူၤလီၤမ့ၢ်လဲၣ်, ဖိမုၣ်ကိးကွၢ်မးမး, ဖိမုၣ်ကွၢ်မးမးနီၤ, ယမ့ၢ်အီၣ်, ယဘူၣ်တဒါတဖီအီၣ်တၢ်နီတမံၤလၢၤမး, အီၣ်မ့ၤပှဲၤလီၤမးဝဲနီၤ, မုၢ်တၢ်, နတၢ်ယမုၢ်ဂၤဆဲးလီၤဝဲ, အတၢ်န့ၣ်, ဘၣ်ကွၢ်ခဲလၢာ်လီၤ နကွၢ်ဘၣ်ဒုးနအုၣ်နီၤ, ဘၣ်နီတမံၤဘၣ် ဒ်ပာ်သးမုၢ်ဆူၣ်နၤဟါနီၤ, မ့ၢ်ဟါခဲန့ၣ် ဖိမုၣ်ဒါကလဲၤပှဲၤနၤ ဝဲဒၣ်ညၣ်တဘိတဝဲနီၤ, ကျိ, ကျိ, အိၣ်တ့ၢ်ဘၣ်ယၤဖုဖဲတသီခံသီနီၤ, တ့ၢ်ဝဲလဲၣ်, တဘျုးမီၤဒီးက့ၤဘၣ်ဘၣ်သုမုၢ်သးက့ၤလံဧါ, ဘၣ်တဲကိးထံၣ်ထံၣ်ဒီး အီၣ်တဘျုးမီၤ, ဝံၤလံဧါဒီး, နီၤ, အဝဲဒိၣ်, မုၢ်ဒါပုၢ်န့ၣ်, ဒ်သုးခိၣ်သုးခိၣ်ဒိၣ်တလဲၣ်, တရိဝဲက့ဒ့မး, အဝဲ, ပှၤလၢသံမိၢ်တဒီန့ၣ် အကဆါန့ၣ်နီၤ, ဘၣ်ယပှ့ၤလီၤ, ဒီပုၢ်ဘၣ်တၢ်န့ၣ်, အတူဝဲဒၣ်အံၤ, အတူဝဲနီၢ်ကီၢ်လီၤ ပှၤလၢပှၤသးလ့ခိၣ်စုဒၣ်ဘၣ်, နအုၣ်ဒံးမး, အတူဝဲ, အတူ, မၤယၤတကဲ, ဒီး, ကမၤတၢ်ယဘၣ်ဒီးမၤဘၣ်တံၢ်ကဲ သူၣ်လီၤသူၣ်လီၤဒ်အမၤတၢ်န့ၣ် ဖးသ့ၣ်ညါနီၤ, လၢဂၤ, ယမ့ၢ်တလီၤလၢၤဘၣ်, တၢ်တဘၣ်ဒံး ယက့ၤမၤပျံၤဘၣ်ပသးပှၢ် ယတဲလၢပှဲၤဖံသးပှၢ်မၤကစၢ်ယတဲဝဲပှဲၤစုယၤ, နကဆါစုပာ်ယၤ, ထၢနီၤဒိၣ်ပျ့ၤဒီးပှဲၤယၤ, တၢ်ကွၢ်လီၤဂာ်ယဲနီၤ, ယပာ်လၢထၢၣ်ပူၤလၢပဟါလီၤခီ ယက့ၤဟံးန့ၢ်သီခွဲး ယစံးဝဲဖိယဖိ, နီၢ်စဲးဝဲမး ထံၣ်ဘၣ်လၢကျါကကျဲဘိတခီ, လၢပှၤဆါထုန့ၣ်နီၤ ပှၤဆါထုလဲၤပာ်လီၤနၢ်တခီယဲနီၤ, လဲၤကွၢ်ထုတဂၤလံ, ပှၤဆါထုလၢနက့ၤလီၤယကျဲပူၤယဲ ပှၤကွၢ်ထုဘျုးဂၤ, ယမ့ၢ် ပှၤတတၢၢ်ဘၣ်ယတၢၢ်ဆိလီၤ,